မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ် 10 သီ, 2021 နံၣ် ဒီးပကမၤလိသကိး လံာ် 2 မိၤၡ့ အဆၢဒိၣ် 14 အဆၢဖိ 1 ပၢၢ်လၢ 31 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအိၣ်ပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ်ဒီးပစီၤပၤလီၤ. နဆှၢပှၤ နအိၣ်ဒီးပှၤ နဆိၣ်ဂ့ၤပှၤ နကတဲာ်ကတီၤတၢ်ခဲလၢာ်ခဲဆ့, မူခိၣ်ဟီၣ်ခိၣ်မ့ၢ်တၢ်ဆိၣ်ဂ့ၤဆိၣ်ဝါခဲလၢာ်ခဲဆ့လီၤ. ထံအိၣ်ကီၢ်အိၣ် တၢ်အိၣ်သး တၢ်မၤအသး တၢ်အီၣ်တၢ်အီ တၢ်အိၣ်တၢ်ဆိး ခဲလၢာ်ခဲဆ့ နမ့ၢ်တၢ်ဆိၣ်ဂ့ၤဆိၣ်ဝါအဃိသတးဒီး ဘူၣ်ထီၣ်ဘါထီၣ်နၤ, ဒီးကတီၢ်နၣ်ရံၣ်ပအိၣ်ကတဲာ်ကတီၤသး ပကမၤလိကစၢ်ယွၤကလုၢ်ကထါ, ကစၢ်ယွၤကအိၣ်ဒီးပှၤ ကစၢ်ယွၤဆိၣ်ဂ့ၤက့ၤပှၤ လံာ်စီဆှံ သုတမ့ၢ်တၢ်ကီလၢပဂီၢ်ဒီး သုတမ့ၢ်တၢ်ကၢၣ်တၢ်ကျူလၢပဂီၢ်ဒီး သုတမ့ၢ်တၢ်ကလီကလီလၢပဂီၢ်တဂ့ၤ. အဂ့ၢ်ဒ်အံၤ, နကွဲးတ့ၢ်တၢ်လၢပဂီၢ်လၢပတၢ်အိၣ်မူတၢ်ဆိၣ်ဂ့ၤဆိၣ်ဝါအဂီၢ်အဃိသတးဒီး ပကအဲၣ်ဒိးကနၣ်အီၤ ဖးအီၤ တိၢ်န့ၢ်အီၤ ဒီးမူလၢယွၤအလၤကပီၤအဂီၢ်သ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 2 မိၤၡ့ အဆၢဒိၣ် 14 အဆၢဖိ 1 ပၢၢ်လၢ 31 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ခီဂာ်ပီၣ်လဲၣ်သုးမုၢ်လုၢ်, သုးမုၢ်သံတ့ၢ်ပီၣ်လဲၣ်ပူၤ. အဝဲန့ၣ်ပှၤအံၣ်စရ့လးဖိသ့ၣ်တဖၣ်ခီပီၣ်လဲၣ်ဂီၤလီၤ. အိၣ်ဒီးပှၤကညီဘျၢထံခဝ့ၡၢၣ် တလါတဘျီအ magazine လၢအမ့ၢ်ဝဲဒၣ် လဲၤဆူညါလီၤ. အဝဲလဲၤဆူညါန့ၣ် စံးန့ၢ်ဝဲဒၣ် တၢ်ကလုၢ်ထူဒီးစံးဝဲဒၣ်, ဒီးယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိ ဒ်သိးအကလဲၤတၢ်ဆူညါတက့ၢ်. အဝဲ, ဒီးနဲဒၣ်အံၤ ယူာ်ထီၣ်နနီၣ်ထိးဘိ ဒီးယူာ်ထီၣ်နစုလၢပီၣ်လဲၣ်အဖီခိၣ်ဒီးမၤသ့ၣ်ဖးအီၤတက့ၢ်. ဒီးပှၤအံၣ်စရ့လးဖိကလဲၤခီဂာ်တၢ်လၢပီၣ်လဲၣ်အသးကံၢ်ပူၤန့ၣ်လီၤ. ခီပညီန့ၣ်န့ၣ် ပှၤအံၣ်စရ့လးဖိခီဂာ်ပီၣ်လဲၣ်န့ၣ် ခီဂာ်လၢအခီၣ်လီၤ. ခီပညီန့ၣ်န့ၣ် စီၤမိၤၡ့တဆှၢလၢကဘီမ့ၢ်ဂ့ၤ ကဘီယူၤမ့ၢ်ဂ့ၤ သိလ့ၣ်မ့ၢ်ဂ့ၤ စီၤမိၤၡ့တဆှၢဘၣ်. မ့မ့ၢ်ခီန့ၣ် အဝဲသ့ၣ်တဖၣ်န့ၣ် စီၤမိၤၡ့ယူာ်ထီၣ်ဒၣ်အစု, ဒီးစီၤမိၤၡ့ဆှၢဒၣ်အီၤလၢနီၣ်ထိးတဘိလီၤ. နီၣ်ထိးလၢအမ့ၢ်ဝဲဒၣ်ပှၤကွၢ်သိအနီၣ်ထိး, ဒီးအဝဲန့ၣ်တကွၢ်သိလၢၤဘၣ်, ဘၣ်ဆၣ်က့န့ၣ်ဒီး ဘၣ်ကွၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ဒီးအဝဲတပာ်လီၤတဲာ်ဘၣ်အနီၣ်ထိးနီတဘျီဘၣ်. ဒီးလၢ ကီၢ်အဲၤကူပတူးအပူၤမ့ၢ်ဂ့ၤ, ဒီးလၢအတၢ်လဲၤကျဲအပူၤမ့ၢ်ဂ့ၤ, ဒီးလၢအတၢ်လဲၤတၢ်လၢပှၢ်မုၢ်ကနၢခဲလၢာ်အပူၤန့ၣ် အဝဲဒၣ်ကစၢ်ယွၤအိၣ်ဒီးအီၤ, ဒီးကစၢ်ယွၤဆိၣ်ဂ့ၤအီၤလၢအနီၣ်ထိးတဘိအံၤန့ၣ်လီၤ. အဃိသတးန့ၣ်ဒီး တၢ်ကတိၤလၢညါန့ၣ် ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအစိကမီၤ ယွၤအတၢ်ကဟုကယာ်တဖၣ် အိၣ်ဝဲလၢတၢ်အိၣ်အသးဒီးတၢ်မၤအသးခဲလၢာ်ခဲဆ့အဖီခိၣ်အံၤန့ၣ်လီၤ. တၢ်အိၣ်အသးကမ့ၢ်တၢ်လၢအကီဝဲခဲဝဲ တၢ်မၤအသး မ့မ့ၢ်နာ်သက့ တၢ်မဲာ်ထံမဲာ်နိ ဘၣ်ဆၣ်က့န့ၣ်ဒီး ယွၤအတၢ်အဲၣ်တၢ်ကွံ ယွၤကဟုကယာ်အတၢ်ဆိၣ်ဂ့ၤဆိၣ်ဝါန့ၣ် အိၣ်ဒၣ်လၢဖီခိၣ်ထီဘိတဘိဃီန့ၣ်လီၤ. လၢတၢ်ဆီၣ်ဘံၣ်ဆီၣ်ဘၢအပူၤန့ၣ်န့ၣ် တၢ်ထူၣ်ဖျဲးအိၣ်ဝဲလီၤ. လၢတၢ်ဃ့ၢ်မှံဟးဖျိးအပူၤန့ၣ် တၢ်လၤကပီၤအိၣ်ဝဲလီၤ. လၢတၢ်ဖှီၣ်တၢ်ယာ်အပူၤ တၢ်ထူးတၢ်တီၤအိၣ်ဝဲ, လၢတၢ်မဲာ်ထံမဲာ်နိအပူၤန့ၣ် တၢ်သူၣ်မံသးမုာ်အိၣ်ဝဲ, လၢတၢ်သံအပူၤန့ၣ် တၢ်မူအိၣ်ဝဲ, လၢဟီၣ်ခိၣ်အပူၤန့ၣ် မူခိၣ်အိၣ်ဝဲ, လၢပီၣ်လဲၣ်အပူၤန့ၣ် တၢ်မၤနၢၤအိၣ်ဝဲလီၤ. အဃိသတးန့ၣ် တၢ်လၢအရ့ဒိၣ်အီၤန့ၣ်မ့ၢ်ဒၣ် ပကဘၣ်နာ်ကစၢ်ယွၤလီၤ. အဝဲန့ၣ် တၢ်နာ်ကစၢ်ယွၤန့ၣ်န့ၣ် မ့ၢ်တၢ်လၢအကဆှၢပှၤ အကဆိၣ်ဂ့ၤပှၤ ကအိၣ်ဒီးပှၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ပီၣ်လဲၣ်ကၢၢ်နံၤ ကးတံာ်ခံ သုးလ့ၤကဟၣ် လူၤမၤသံ, အခီပညီကစၢ်ယွၤဆှၢအဝဲသ့ၣ်န့ၣ် တမ့ၢ်လၢ military road ဘၣ်, တမ့ၢ်စ့ၢ်ကီးလၢ usual road လၢအဝဲသ့ၣ်တဖၣ် လဲၤညီနုၢ် coast of Mediterranean Sea, အဝဲပီၣ်လဲၣ်ကၢၢ်နံၤဒီးနလဲၤအဝဲန့ၣ် ကျဲဘျ့လီၤ. ဘၣ်ဆၣ်က့န့ၣ် ကစၢ်ယွၤတဆှၢအဝဲသ့ၣ်လၢကျဲန့ၣ်ဘၣ်, ကစၢ်ယွၤဆှၢလၢပှၢ်မုၢ်ကနၢဒီးလၢပီၣ်လဲၣ်အပူၤအကျဲလီၤ. အဝဲန့ၣ်န့ၣ်မ့ၢ်ဝဲဒၣ် ပီၣ်လဲၣ်ကၢၢ်နံၤကးတံာ်ဃာ်အခံလီၤ. အခီပညီအဆၢဖိ 1 ပၢၢ်လၢ 12 န့ၣ် ကျောက်ထဲရောက် ချောင်ထဲရောက်ပြီ, အခီပညီန့ၣ် လဲၤပတုာ်ဆူ ချောင် ညါပူၤ, အဃိသတးန့ၣ် ပတဲလၢ bad spot, bad spot ဆိုတာ အဝဲန့ၣ် တၢ်လီၢ်အအၢကတၢၢ် hot spot လၢအဝဲသ့ၣ်တဖၣ်အဂီၢ်န့ၣ် အိၣ်ထဲတၢ်ကိၢ်တၢ်ဂီၤလီၤ. ကွၢ်ဆူမဲာ်ညါအလီၢ်ခံ ကပိာ်ကပၤခဲလၢာ်ခဲဆ့န့ၣ် အဝဲအံၤန့ၣ် ပတုာ်လၢကျဲဝဲန့ၣ်လီၤ. အဃိသတးန့ၣ်န့ၣ်ဒီး အဆၢဖိ 1 ပလၢအဆၢဖိ 12 န့ၣ်လီၤ. 14 အဆၢဖိ 1 ပလၢ 12 အံၤန့ၣ် စံးဝဲဒၣ်, ဒီးယွၤကတိၤတၢ်ဒီးစီၤမိၤၡ့ စံးဘၣ်ပှၤအံၣ်စရ့လးဖိ ဒ်သိးကဃၣ်အသးဒီးသုးဒဲ လၢမံးဟရံယိာ်အမဲာ်ညါ, လၢမံးကဒိးလးဒီးပီၣ်လဲၣ်အဘၢၣ်စၢၤ, လၢဘၤလးစဖိၣ်အမဲာ်ညါန့ၣ်တက့ၢ်. ဒီးသုဘၣ်သုးဒဲသဃီၤဒီးပီၣ်လဲၣ်နံၤန့ၣ်လီၤ. အခီပညီန့ၣ် ကစၢ်ယွၤဆှၢဝဲသ့ၣ်တဖၣ်လၢ beast လီၤ. အခီပညီန့ၣ်န့ၣ် ထီၣ်တၢ်လၢ တၢ်စိာ်မၢကဲကုၢ်, တၢ်မၢကဲကုၢ်အလီၢ်ဒီး အဝဲတမ့ၢ်ကလဲၤဝဲဒၣ် holiday လၢ beach ဘၣ်. မ့မ့ၢ်တခီန့ၣ် အဝဲန့ၣ် ဘၣ်ဃ့ၢ်ပူၤဖျဲးအသးအကတီၢ်လီၤ. အဂ့ၢ်ဒ်အံၤ, ဖၤရိၤကစံးလၢပှၤဂီၢ်မုၢ်အံၣ်စရ့လးအဝဲသ့ၣ်တဖၣ်န့ၣ် အိၣ်သဘံၣ်ဘုၣ်လၢကီၢ်ပူၤလံ, ပှၤမုၣ်ကနၢန့ၣ် ကးတံာ်ဃာ်အခံလီၤ. အခီပညီန့ၣ် အိၣ်လၢကျဲလၢအညီန့ၣ်တထံၣ်ဝဲဧၢ, အခီပညီ confuse, အိၣ်လၢကုၢ်အလီၢ်ဒီး confuse အဝဲထီၣ်တဘျီဃီဒီးအကျဲတလိၤ, ကလဲၤဆူပှၤမုၣ်ကနၢန့ၣ်န့ၣ် အခီပညီအကဲထီၣ်အဃိသတးန့ၣ် အိၣ်ဝဲဒၣ်လၢတၢ်လီၢ်လၢပှၤကးတံာ်ဃာ်အခံလီၤ. အဃိသတး ကးတံာ်ဃာ်အခံလီၤ. ဒီးယကဒုးဆူၣ်ထီၣ်ဖၤရိၤအသး, ဒီးကလုၢ်အီၤ, ဒီးယကဘၣ်တၢ်လၤကပီၤလၢဖၤရိၤအဃိ, ဒီးလၢအသုးဖိခဲလၢာ်အဃိ, ဒီးပှၤအဲၤကူပတူးဖိကသ့ၣ်ညါလၢယမ့ၢ်ယွၤ, ဒီးမၤဝဲဒ်န့ၣ်လီၤ. ဒီးဖၤရိၤ ဒီးပှၤဒုးနဲၣ်ဖၤရိၤလၢပှၤဂီၢ်မုၢ်ဃ့ၢ်လံ, ဒီးဖၤရိၤအသး, ဒီးအခ့အပှၤအသးထီဒါပှၤဂီၢ်မုၢ်ဒီးစံးဝဲဒၣ်, ဘၣ်မနုၤလၢပမၤတၢ်အံၤ လၢပပျၢ်ပှၤအံၣ်စရ့လးဖိ လၢပမၤတၢ်န့ၣ်လဲၣ်. အခီပညီန့ၣ်န့ၣ် အဝဲသ့ၣ်အံၤန့ၣ် လၢညါခီဒီး ကစၢ်ယွၤအစိကမီၤဒီးဖၤရိၤအဖိဝဲၢ်ကိးယဲန့ၣ်သံအဃိသတးပျၢ်ဝဲ, အခဲအံၤ အဝဲသ့ၣ်အံၤန့ၣ် confuse ယဲလီၤ. အခီပညီန့ၣ် ဘၣ်မနုၤပပျၢ်ပှၤတဆၢအံၤလဲၣ်. ဒီးအဝဲကတီၤအလ့ၣ်ကဟၣ်, ဒီးဟံးန့ၢ်အပှၤဂီၢ်မုၢ်လၢအီၤ, ဟံးန့ၢ်အလ့ၣ်ကဟၣ် လၢအဘၣ်ဃုထၢအီၤ 600, ဒီးကယဲၢ်ပှၤအဲၤကူပတူးဖိအလ့ၣ်ကဟၣ်, ဒီးပှၤအခိၣ်လၢကိးဆိဒဲးအခိၣ်လီၤ. အခီပညီ လဲၤလူၤဝဲလၢလ့ၣ်ကဟၣ် 600, ဒီးပှၤသုးဖိသံၣ်ဖိဒီး အခီပညီန့ၣ်န့ၣ် ပှၤဒီးကသ့ၣ်ယဲန့ၣ်န့ၣ် အဃိသတးန့ၣ်န့ၣ်ဒီး ပှၤကအိၣ်လၢအကလးလီၤ. တၢ်နဘၣ်လူၤယဲပှၤဃုကလီၢ်, နဘၣ်လဲၤသုးဖိလၢအကလးကအိၣ်လၢန့ၣ်လီၤ. ဒီးယွၤဒုးဆူၣ်ထီၣ်အဲၤကူပတူးစီၤပၤဖၤရိၤအသး, ဒီးဖဲအလူၤပှၤအံၣ်စရ့လးဖိဒီး ပှၤအံၣ်စရ့လးဖိဟးထီၣ်ဒီးအစုယူာ်ထီၣ်ထီလီၤ. ဒီးပှၤအဲၤကူပတူးဖိလူၤအီၤဒီးကယဲၢ်ဖၤရိၤအသ့ၣ်လ့ၣ်ကဟၣ်, ဒီးပှၤဒိးကသ့ၣ်ဒီးပှၤသုးမုၢ်ခဲလၢာ်, ဒီးအသုးမုၢ်ခဲလၢာ်န့ၣ် ချုးအီၤဒီးအိၣ်သုးဒဲလီၤလၢပီၣ်လဲၣ်နံၤလၢပံတဃံရိၣ်အဃၢၤလၢ ဘၤလးစဖိၣ်အမဲာ်ညါလီၤ. အခီပညီန့ၣ်န့ၣ် ပှၤလူၤချုးန့ၢ်အဝဲသ့ၣ်တဖၣ်လီၤ. ဒီးစီၤမိၤၡ့ သွၣ်ခိၣ်တအိၣ်ဘၣ်လၢအဲၤကူပတူးအပူၤ, နစိာ်ထီၣ်ကွံာ်ပှၤဒ်သိးပကသံလၢပှၤမုၣ်ကနၢန့ၣ် ဘၣ်မနုၤလၢနမၤပှၤလၢတၢ်အံၤ လၢတၢ်ဒ်ဟးထီၣ်ကွံာ်ပှၤလၢ အဲၤကူပတူးန့ၣ်န့ၣ် တၢ်သံအလီၢ်ယဲအိၣ်အါကံလီၤ. ခီပညီစီၤပၤမ့ၢ်သံဒီး ပှၤမၤလီၤ pyramid ဖးဒိၣ်ကံ, ဒ်န့ၣ်အသိးန့ၣ် mummy စ့ၢ် ပှၤမ့ၢ်သံဒီး ဒ်သိးပှၤသံတနၢအုၣ်နၢပူၤန့ၣ် ပှၤမၤ အဲၤကူပတူးန့ၣ် တၢ်သံန့ၣ်န့ၣ် အခီပညီန့ၣ်န့ၣ် အဝဲသ့ၣ်တဖၣ်န့ၣ် ကတဲာ်ကတီၤဂ့ၤဂ့ၤ, ပမ့ၢ်သံလၢန့ၣ် အ့ၣ်စ့စ့လီၤ. အဃိသတးန့ၣ်ဒီး ပသွၣ်ခိၣ်တအိၣ်အဃိသတးဒီး မ့ၢ်နဟဲကိးပှၤဆူတၢ်လီၢ်အံၤဧါ, ဒီးပှၤဂီၢ်မုၢ်ဆၢန့ၣ် အဝဲသ့ၣ်တဖၣ်န့ၣ် ကဒူးကဒ့ၣ်တၢ်လၢစီၤမိၤၡ့အလိၤအံၤန့ၣ်လီၤ. တၢ်လဲၤလၢပီၣ်လဲၣ်ကၢၢ်နံၤဒီး ကီၢ်အံၤပတူးစီၤယိၤသးဒီးအဒီပုၢ်ဝဲၢ်တဖၣ်လဲၤဝဲ, ညီနုၢ်လဲၤဝဲလီၤ. လၢစီၤယိၤသးအစိၤန့ၣ် လဲၤပှ့ၤအီၣ်တၢ်အီၣ်တၢ်အီ ဟဲကဲတၢ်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  ဒ်န့ၣ်စ့ၢ်န့ၣ်လီၤ. ဘၣ်ဆၣ်ယွၤမၢအဝဲသ့ၣ်လဲၤဝဲဒၣ်လၢ bad spot လၢကျဲလၢအ hot spot အလီၢ်န့ၣ်လီၤ. အဝဲပအိၣ်ဒီး အခီပညီန့ၣ်န့ၣ် Death Valley လၢပလဲၤမၤလိတၢ်အခါန့ၣ် ပဝဲၢ်ကဲန့ၣ် မ့ၢ်ဟဲကိးဘၣ်ဒီးလၢ Bakersfield ဒီးပလဲၤပိာ်အဆံ ဒီးအဝဲန့ၣ် ပလဲၤခီကစၢၢ်ကလိဆၢန့ၣ်ဒီး တၢ်လီၢ်တတီၤန့ၣ် အဝဲသ့ၣ်ကိးဝဲဒၣ်လၢ Death Valley လၢညါခီဒီးတၢ်သံလီၢ်လီၤ တြီၤဝဲန့ၣ်န့ၣ် နလဲၤခီဂာ်ထံတအိၣ်နိတအိၣ် California န့ၣ် မ့ၢ်ဒၣ်စ့ၢ်ကီးဒၣ်မဲးမုၢ်ခိၣ်ဒ်န့ၣ်စ့ၢ်နီၤ ကစၢၢ်ကလိ ဒီးအဝဲအခဲအံၤတဘျီန့ၣ် တမ့ၢ်လၢ Death Valley လၢၤဘၣ်. အခဲအံၤတဘျီန့ၣ်န့ၣ် ပှၤလဲၤလၢသိလ့ၣ်ဒီးပှၤလဲၤဒၣ် မုာ်မုာ်ခုၣ်ခုၣ်လၢသိလ့ၣ်အပူၤလၢ aircon ညါပူၤဒီး ပှၤလဲၤဘၣ်တၢ်ဒီးပဝဲၢ်သ့ၣ်တဖၣ်ဒီးပသူၣ်ခုသးခုန့ၣ်နီၤ. အဃိသတးန့ၣ်န့ၣ်ဒီး အကတီၢ် တကပၤန့ၣ် ပှၤထံၣ်ဝဲဒၣ်လၢတၢ်ဝဲန့ၣ် hot spot တၢ်ဝဲန့ၣ်န့ၣ် Death Valley ဘၣ်ဆၣ်က့န့ၣ် လၢတကပၤန့ၣ် ကစၢ်ယွၤန့ၣ်ထံၣ်ဝဲဒၣ်လၢ အခီပညီန့ၣ် the hill of the sea of victory အခီပညီ ကစၢ်ယွၤထံၣ်လၢပီၣ်လဲၣ်ဝဲန့ၣ်န့ၣ် မ့ၢ်ပီၣ်လဲၣ်လၢအကဟ့ၣ်ပှၤအံၣ်စရ့လးဖိသ့ၣ်တဖၣ်တၢ်မၤနၢၤ လၢဖၤရိၤ ဒီးသုးမုၢ်သံၣ်ဘိဒီးအခိၣ်အနၢ်သ့ၣ်တဖၣ်လၢအမၤနးမၤဖှီၣ်အီၤအနံၣ် 430 န့ၣ်, ခီပညီ 430 ဃၣ် ပှၤမၤကီမၤခဲ ပှၤမၤတံာ်တာ်အီၤန့ၣ်န့ၣ် ကဟ့ၣ်ဝဲတၢ်မၤနၢၤလၢပီၣ်လဲၣ်ဝဲညါပူၤ, ကယူာ်ထီၣ်ပီၣ်လဲၣ်အကၢၢ်နံၤအနီၣ် 100 တဘျီဃီဒီး ကသူၣ်ဝံၣ်သးဆၢ ကစံးထီၣ်ပတြၢၤကစၢ်ယွၤ, ဒီးကမ့ၢ်ဝဲဒၣ်တၢ်မၤနၢၤအဂီၢ်အံၤန့ၣ်လီၤ. အဝဲန့ၣ် အဝဲသ့ၣ်န့ၣ် လူၤဝဲဒၣ်, လူၤဝဲဒ်သိးကမၤသံဝဲဒၣ်, they were to be slaughtered and scattered all over the desert. ပှၤယဲန့ၣ်န့ၣ် ပီၣ်လဲၣ်ခီတချုး လၢန့ၣ်အပီၣ်လဲၣ်န့ၣ် နလဲၤကသ့ဧါ. အဃိသတးန့ၣ် ကလူၤဝဲတဘျီဃီဒီး လၢမဲာ်မုၢ်ကနၢၤ အဖီခိၣ်ဒ်န့ၣ် ပှၤအံၣ်စရ့လးဖိန့ၣ် ကဘၣ်တၢ်မၤသံအီၤဒီး တၢ်အစိၣ်ယဲန့ၣ် ကအိၣ်လၢ desert အဖီခိၣ် အဝဲသ့ၣ်ဒွးဒံး မ့တမ့ၢ်အဃိသတး ခဲက့ကိးဝဲ ဆူကီၢ်အဲၤကူပတူးပူၤခဲလၢာ်ခဲဆ့လီၤ. တၢ်န့ၣ်ခဲက့နီဝဲဒၣ် ပှၤတဖုဝဲန့ၣ်န့ၣ် ဆူကီၢ်အဲၤကူပတူးအပူၤအံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိအီၤလၢပဂီၢ်န့ၣ် ပီၣ်လဲၣ်ကၢၢ်နံၤ မ့ၢ်ကးတံာ်ဃာ်ပခံ ဒီးလၢမဲာ်မုၢ်ခိၣ် ပဒုၣ်ပဒါမ့ၢ်လူၤပှၤဘၣ်ဆၣ်က့န့ၣ်ဒီး ကစၢ်ယွၤ အိၣ်ဒီးအကျဲလၢကဆှၢပှၤကဆိၣ်ဂ့ၤပှၤအံၤန့ၣ်လီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် ထံသ့ၣ်တဖၣ်ဝံၤဒူၣ်ထီၣ်သး အံၣ်စရ့လး ပီၣ်လဲၣ်ဟး အခီပညီန့ၣ်န့ၣ် အဝဲန့ၣ်စီၤမိၤၡ့ ကစၢ်ယွၤတဲဘၣ်စီၤမိၤၡ့ဧၢ, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိဒ်သိးအကလဲၤတၢ်ဆူညါတက့ၢ်. လံာ်စီဆှံတဆၢ ပဆၢတၢ်ဘါလၢအဂ့ၢ်တဘျီဘၣ်တဘျီ တဘျီဘၣ်တဘျီ တၢ်ကီတၢ်ခဲ မ့ၢ်တုၤအိၣ်ပှၤဒီး ပကိးထီၣ်ကစၢ်ယွၤ ကစၢ်ယွၤတဲလၢနကိးထီၣ်ယၤဘၣ်မနုၤလဲၣ်. အခီပညီ ကစၢ်ယွၤန့ၣ်အဲၣ်ဒိးတဲလၢ နကိးထီၣ်ယၤကလီကလီတမ့ၢ်ဒ်န့ၣ် ကစၢ်ယွၤတဲ ယသ့ၣ်ညါ, ယသ့ၣ်ညါ, ယပှၤဂီၢ်မုၢ်ဆၢန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ်ဘၣ်ဃ့ၢ်မှံဟးဖျိး ကစၢ်ယွၤသ့ၣ်ညါအဃိသတး ကစၢ်တဲဘၣ်စီၤမိၤၡ့, စီၤမိၤၡ့ဧၢ, တလိၣ်နကိးထီၣ်ယၤဘၣ်, ယသ့ၣ်ညါ, ယလဲၤသကိးတၢ်ဒီးယပှၤဂီၢ်မုၢ်, ယတူၢ်သကိးတၢ်ဒီးယပှၤဂီၢ်မုၢ် တၢ်ကီတၢ်ခဲ တၢ်နးတၢ်ဖှီၣ် တၢ်မဲာ်ထံမဲာ်နိ တၢ်ကိၢ်တၢ်ဂီၤသ့ၣ်တဖၣ်လီၤ. ယတပာ်လီၤတဲာ်တ့ၢ်အဝဲသ့ၣ်ဘၣ်. ယလဲၤဃုာ်တၢ်ဒီးအဝဲသ့ၣ်အံၤန့ၣ်လီၤ. အဃိသတးန့ၣ် ကစၢ်ယွၤတဲဘၣ်စီၤမိၤၡ့လၢ နကိးထီၣ်ယၤဘၣ်မနုၤလဲၣ်. ဒီးစံးဘၣ်ပှၤအံၣ်စရ့လးဖိဒ်သိးအကလဲၤတၢ်ဆူညါတက့ၢ်. ကစၢ်ယွၤမၤသးဒ်တထံၣ်တၢ်ဆူညါလီၤ. အခီပညီန့ၣ် ဆူမဲာ်ညါန့ၣ် အိၣ်ဒၣ်ပီၣ်လဲၣ်ဂီၤန့ၣ်, ဘၣ်ဆၣ်က့ ကစၢ်ယွၤတဲဘၣ်စီၤမိၤၡ့လၢ စံးဘၣ်ပှၤအံၣ်စရ့လးဖိဒ်သိးကလဲၤတၢ်ဆူညါတက့ၢ်. ကစၢ်ယွၤဧၢ, ယမ့ၢ်တဲဒီး ပှၤကတဲယၤလၢနၤနပျံၤဧါ, ဆူမဲာ်ညါအိၣ်ဒၣ်ပီၣ်လဲၣ်ဂီၤ. တၢ်လၢကစၢ်ယွၤအဲၣ်ဒိးတဲအဝဲသ့ၣ်တဖၣ်န့ၣ် ပတၢ်အိၣ်မူန့ၣ် ပကဘၣ်သုးဒၣ်ပသးဆူညါ တဘျီဝံၤတဘျီ တမံးနံးတခါဒီးခါတခါလီၤ, မံးနံးတချံဒီးခါတချံလီၤ. ပီၣ်လဲၣ်မ့ၢ်အိၣ်ကစၢၢ်မ့ၢ်အိၣ်စၢ်ထီၣ်ဘၢၣ်ဖျိ, ဒီးပကဘၣ်လဲၤတၢ်ဒ်န့ၣ်လီၤ. အဃိသတးန့ၣ်ဒီး ကစၢ်ယွၤတဲဘၣ်စီၤမိၤၡ့လၢ စံးဘၣ်ပှၤအံၣ်စရ့လးဖိဒ်သိးကလဲၤတၢ်ဆူညါတက့ၢ်. ဒီးနဲဒၣ်အံၤ ယူာ်ထီၣ်နနီၣ်ထိးဘိ ဒီးယူာ်ထီၣ်နစုလၢပီၣ်လဲၣ်အဖီခိၣ်တက့ၢ်. တၢ်လၢနီၣ်ထိးဘိန့ၣ်န့ၣ် ကစၢ်ယွၤ ပစုန့ၣ်န့ၣ် အခီပညီကစၢ်ယွၤတမၢအယူာ်ထီၣ်လၢညါအီၤ, ကစၢ်ယွၤမၢအယူာ်ထီၣ်အနီၣ်ထိးဘိဒီးအစုလီၤ. တၢ်လၢနီၣ်ထိးဘိန့ၣ် ကစၢ်ယွၤဆိၣ်ဂ့ၤတ့ၢ်လံ. ကစၢ်ယွၤအလၤကပီၤ ကစၢ်ယွၤအစိအတၢ်အိၣ်လၢနစုပူၤန့ၣ်မနုၤလဲၣ်. အဃိသတးန့ၣ် ကစၢ်ယွၤတဲဘၣ် ယူာ်ထီၣ်နနီၣ်ထိးဘိ ယူာ်ထီၣ်နစုစ့ၢ် အခီပညီန့ၣ်ဒီး အခီပညီယူာ်ထီၣ်တၢ်လၢအိၣ်ဒီးနၤခဲလၢာ်ခဲဆ့, ဒီးတၢ်လၢယဟ့ၣ်တံၢ်ဃာ်နၤ, တၢ်လၢအိၣ်ဒီးနၤန့ၣ် ယူာ်ထီၣ်အီၤ, ယူာ်ထီၣ် ဒီးလၢပီၣ်လဲၣ်အဖီခိၣ်ဒီးမၤသ့ၣ်ဖးအီၤတက့ၢ်. နကမၤသ့ၣ်ဖးပီၣ်လဲၣ်လၢနီၣ်ထိးဘိ အဝဲန့ၣ်န့ၣ် တမ့ၢ်တၢ်လၢအခီပညီအိၣ်ဘၣ်. အခီပညီန့ၣ်န့ၣ် နမ့ၢ်ဘၣ်ပီၣ်လဲၣ် နမ့ၢ်ဘၣ်ပာ်ထံအီၤန့ၣ် နပာ်ထံဒီး အခီပညီန့ၣ်န့ၣ် မ့ၢ်ဆူၣ်ထီၣ်ကွံာ် မံလီၤတံၢ်ကလီၤတံၢ်လၢနီၣ်ထိးဘိ နကလဲၤထိးအီၤဒီးပီၣ်လဲၣ် ကသ့ၣ်ဖးအဂီၢ်န့ၣ် တမ့ၢ်တၢ်လၢညီဘၣ်ဆၣ်က့န့ၣ် မၤသ့ၣ်ဖးပီၣ်လဲၣ်တက့ၢ်. ဒီးပှၤအံၣ်စရ့လးဖိကလဲၤတၢ်လၢပီၣ်လဲၣ်အသးကံၢ်ပူၤန့ၣ်လီၤ. မ့ၢ်သ့ၣ်ဖးအဃိသတးဒ်ဒီး ပှၤအံၣ်စရ့လးဖိန့ၣ် ကလဲၤတၢ်လၢပီၣ်လဲၣ်အသးကံၢ်ပူၤအံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် တၢ်ကီတၢ်ခဲတၢ်တံာ်မုၢ်တံာ်တာ်သ့ၣ်တဖၣ် မ့ၢ်အါမ့ၢ်ဂီၢ်မ့ၢ်ဒိၣ်, ဒီးတၢ်အၢတၢ်သီသ့ၣ်တဖၣ် မ့ၢ်လူၤပှၤထဲလဲၣ်ထဲလဲၣ် ဘၣ်ဆၣ်က့ ကစၢ်ယွၤအိၣ်ဒီးအကျဲ, ကစၢ်ယွၤအိၣ်ဒီးအတၢ်ဆိၣ်ဂ့ၤဆိၣ်ဝါ လၢကဟ့ၣ်ပှၤတၢ်မၤနၢၤအဂီၢ်လီၤ. တဘျီတခီၣ်န့ၣ်န့ၣ် တၢ်ကိၢ်တၢ်ဂီၤယဲန့ၣ် ဒီတံၢ်တဂၤပှၤ, ပကွၢ်ဆူန့ၣ်ဒီးတၢ်ကိၢ်တၢ်ဂီၤ, ပဖိဒိၣ်စၢ်လံၤယဲန့ၣ် ဘၣ်တၢ်ဖီၣ်တံၢ်ဃာ်အီၤ, ဘၣ်တၢ်ဆှၢဃာ်အီၤ, တၢ်သ့ၣ်တဖၣ်အံၤန့ၣ် တၢ်ဖံးတအိၣ်တၢ်မၤတအိၣ်ဧါ, တမၤလိမၤဒိးဘၣ်တၢ်ဖံးအီၣ်မၤအီၣ်တၢ်ဒီး တၢ်ပှ့ၤကလံၤတဂ့ၤဧါ, မူခိၣ်မူလိၤတဘၣ်လီၢ်ဘၣ်စး တၢ်သ့ၣ်တဖၣ်အံၤန့ၣ်အိၣ်ဝဲ အမံၤမံၤအမျိုးမျိုးန့ၣ်လီၤ. အဃိသတးန့ၣ်န့ၣ် တဘျီတခီၣ်တၢ်ကီတၢ်ခဲတၢ်တံာ်မုၢ်တံာ်တာ်အိၣ်ဒီးပှၤလီၤ. ဘၣ်ဆၣ်သနာ်က့န့ၣ်ဒီး ပဘၣ်သန့ၤပသးလၢကစၢ်ယွၤအံၤန့ၣ်လီၤ. ဖၤရိၤလူၤပိာ်ထွဲဒီးဆိကမိၣ်ဝဲဒၣ်လၢ ကက့ၤကိးက့ၤဝဲဒၣ်ပှၤတဖုအံၤန့ၣ်လီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီးစီၤမိၤၡ့ ဒီးပှၤအံၣ်စရ့လးဖိ ဃုကကွဲၢ်ဘျဲၣ်အံၤန့ၣ်လီၤ. တၢ်မၤလိ တမံၤတမံၤန့ၣ် မုၢ်ဆ့ၣ်ထီၣ် မုၢ်ဆ့ၣ်ထီၣ်ယူၣ်နီၣ်ထိးဘိ ယွၤတြူာ်ကွံာ်ခဲလၢာ်သုးဖိ, မုၢ်ဆ့ၣ်ထီၣ်ဒီးအဝဲသ့ၣ်တဖၣ်န့ၣ် ခီဝဲဒၣ် ပီၣ်လဲၣ်ဝဲန့ၣ်, ခီဝဲဒၣ်ပီၣ်လဲၣ်ဝဲန့ၣ် တုၤလီၤ. ဒီးယကွၢ် commentary သ့ၣ်တဖၣ်ဒီး အဝဲပီၣ်လဲၣ်ဝဲန့ၣ် ခီဝဲမ့ၢ် အမံလးကိၣ်ထဲ တၢ်နဘၣ်ခီသ့တနၤကျၢၤ, သ့တနၤကျၢၤ နမံလဲၤတနၣ်ရံၣ် တမံလး, တမံလးလၢတနၣ်ရံၣ် ပှၤမ့ၢ်ဟးဒုဒီး အခီပညီဒုၣ်ဒါမံလူပှၤဒီး မ့ၢ်ပကပျံၤတၢ်ဒီး ပဟးကချ့ဧါ, ပဒွးအစုစုန့ၣ်ဒီး အခီပညီမ့ၢ်အိၣ်ဒၣ် 4 မံလး 5 မံလး 10 မံလး ခီသ့တနၤကျၢၤ ဃုာ်ဒီးတၢ်ဖိတၢ်လံၤ အဝဲဆၢန့ၣ်ဒီး ခီသ့တနၤကျၢၤလီၤနီၤ. မုၢ်ဆ့ၣ်ထီၣ်န့ၣ် ခီတုၤဆူပီၣ်လဲၣ်ဘၣ်ခီလီၤ. ဒီးစီၤမိၤၡ့န့ၣ် ယူၣ်ထီၣ်အနီၣ်ထိးဘိလီၤ. အဆၢဖိ 24 ပတုၤလၢ 31 န့ၣ်, အဆၢဖိ 24 ပတုၤလၢ 31 န့ၣ် တၢ်မၤအသးလၢ ပှၤခိးတၢ်အကတီၢ်မုၢ်ဂီၤအကတီၢ်န့ၣ် ယွၤကွၢ်ပှၤအဲၤကူပတူးဖိအသုးမုၢ်လၢမ့ၣ်အူဒီးတၢ်အၢၣ်အထူၣ်န့ၣ်, ဒီးမၤတံာ်တာ်ပှၤအဲၤကူပတူးဖိအသုးမုၢ်, ဒီးမၤဖျုးကွံာ်အလ့ၣ်ကၤအပၢ်, ဒီးဒုးလဲၤအီၤပူၤတၢ်ပူၤတၢ်, ဒီးပှၤအံၣ်စရ့လးဖိစံးဝဲဒၣ်, ဃ့ၢ်ကွံာ်သကိးလၢအံၣ်စရ့လးအမဲာ်ညါတက့ၢ်. အဂ့ၢ်ဒ်အံၤ, ယွၤဒုးတၢ်လၢအဂီၢ်ထီဒါပှၤအဲၤကူပတူးဖိလီၤ. နီၢ်နီၢ်န့ၣ်န့ၣ် ခီဂာ်ပီၣ်လဲၣ် တချုးတုၤဒံးဒၣ်လၢမုၢ်ဆ့ၣ်ထီၣ်လွံၢ်တီၤတတီၤန့ၣ်, အဝဲန့ၣ်မ့ၢ် 4 နၣ်ရံၣ် 5 နၣ်ရံၣ် 6 နၣ်ရံၣ် အကတီၢ်ဝဲန့ၣ်န့ၣ် ကစၢ်ယွၤကွၢ်လီၤအဝဲသ့ၣ်တဖၣ်ကိးဆၢကိးကတီၢ်ဒဲးလီၤ. အဃိသတးန့ၣ် အကတီၢ်ဝဲန့ၣ်န့ၣ် ကစၢ်ယွၤကွၢ်လီၤဒီး ကစၢ်ယွၤထံၣ်လၢ ပှၤသ့ၣ်သ့ၣ်ဒီး အဝဲသ့ၣ်လူၤဝဲဒၣ်ပှၤအံၣ်စရ့လးကဘူၣ်ထီၣ်ဒီး ကစၢ်ယွၤမၤတံာ်တာ်အဝဲသ့ၣ်တဖၣ်လၢတၢ်အၢၣ်အထူၣ်မ့ၣ်အူအထူၣ်သ့ၣ်တဖၣ်ဒီး လူၤယံၤပှၤအံၣ်စရ့လးဖိတချုးဘၣ်ဒီးအလ့ၣ်ကၤအပၢ်ယဲန့ၣ်န့ၣ် ခီပညီလီၤဖျုးကွံာ်ဝဲဒၣ် ဒီးသ့ၣ်ညါဝဲလီၤ. ပကက့ၤဃ့ၢ်, ပကက့ၤဃ့ၢ်, ပမၤတန့ၢ်ပှၤကစၢ်ယွၤအပှၤယဲန့ၣ်, အဃိသတးန့ၣ် ပကက့ၤဃ့ၢ်, ဘၣ်သ့ၣ်သ့ၣ်ဒီးကက့ၤဃ့ၢ်ဝဲတနီၤဘၣ်တဲတဘၣ်, တနီၤရ့ကလူၤဘၣ်တဲတဘၣ်, အဃိသတးန့ၣ် တဲဒၣ်လၢပကက့ၤစ့ၢ်ကီး, မ်ပဃ့ၢ်ကွံာ်သကိးလၢအံၣ်စရ့လးအမဲာ်ညါတက့ၢ်. အဂ့ၢ်ဒ်အံၤ, ယွၤဒုးတၢ်လၢအဂီၢ်ထီဒါပှၤအဲၤကူပတူးဖိလီၤ. ဒီးယွၤစံးဘၣ်စီၤမိၤၡ့, ယူၢ်ထီၣ်နစုလၢပီၣ်လဲၣ်အဖီခိၣ်, ဒ်သိးတကဲက့ၤကဒါက့ၤ လၢပှၤအဲၤကူပတူးဖိအဖီခိၣ်, လၢအလ့ၣ်ကၤအဖီခိၣ်, ဒီးလၢအပှၤဒိးကသ့ၣ်အဖီခိၣ်န့ၣ်တက့ၢ်. ဒီးယွၤတြူာ်ကွံာ် အဆၢဖိ 27 ကတၢၢ် အဲၤကူပတူးဖိလၢပီၣ်လဲၣ်အသးကံၢ်ပူၤန့ၣ်လီၤ. အဃိသတးန့ၣ်ဒီး အဝဲန့ၣ်န့ၣ် မုၢ်ဆ့ၣ်ထီၣ်ဝဲန့ၣ်ဒီး အဝဲန့ၣ်န့ၣ် ပှၤအဲၤကူပတူးဖိသ့ၣ်တဖၣ်န့ၣ် အဝဲန့ၣ် ပှၤလၢအဆိကမိၣ်လၢအခီပညီန့ၣ်န့ၣ် ကမၤသံပှၤ, ပှၤလၢအဆိကမိၣ်လီၤအသးလၢ အသွၣ်ခိၣ်တအိၣ်လၢ ပှၢ်မုၢ်ကနၢဆၢန့ၣ် ခီဂာ်ပီၣ်လဲၣ်တုၤ, ပှၤလၢအဆိကမိၣ်လၢအသွၣ်ခိၣ်အိၣ်ဒၣ်လၢအဲၤကူပတူးပူၤဆၢန့ၣ် လီၤမၢ် အသွၣ်ခိၣ်တအိၣ်လၢ အိၣ်ဒၣ်လၢပီၣ်လဲၣ်ညါပူၤခဲလၢာ်ခဲဆ့ဒီး လီၤမၢ်ကွံာ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် မုၢ်ဆ့ၣ်ထီၣ်အိၣ်ဝဲလၢပဂီၢ်လီၤ. 4 နၣ်ရံၣ် အဆၢကတီၢ်အိၣ်ဝဲလၢပဂီၢ်, မုၢ်ကဆ့ၣ်ထီၣ်အဆၢကတီၢ်အိၣ်ဝဲလၢပဂီၢ်, လၢကစၢ်ယွၤကဟ့ၣ်ပှၤတၢ်မၤနၢၤ လၢပတၢ်အိၣ်မူအပူၤလီၤ. တၢ်လၢအရ့ဒိၣ်အီၤန့ၣ် အိၣ်ဒၣ်ပကဘၣ်ယူာ်ထီၣ်ပနီၣ်ထိဘိ, ယူာ်ထီၣ်ပစု, ဒီးမၤသ့ၣ်ဖးပီၣ်လဲၣ်ဒီးဒုးခီဂာ်ပှၤအံၣ်စရ့လးဖိသ့ၣ်တဖၣ်လၢ ပီၣ်လဲၣ်အသးကံၢ်ပူၤအံၤန့ၣ်လီၤ. အဝဲအံၤန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်ပီၣ်လဲၣ်ကၢၢ်နံၤ seaside victory လီၤ. အဝဲပီၣ်လဲၣ်ကၢၢ်နံၤအတၢ်မၤနၢၤ, ဒီးတၢ်ခီဂာ်ပီၣ်လဲၣ်အတၢ်မၤနၢၤလီၤ. အဃိသတးန့ၣ် ပှၤအံၣ်စရ့လးဖိသ့ၣ်တဖၣ် ဆူဒၣ်တနဲၣ်နဲၣ်လီၤ. မၢကၢကုၢ်အီၤ ပှၤမၤကီမၤခဲ ပှၤမၤနးမၤဖှီၣ်အီၤဒီးအတၢ်အိၣ်မူအပူၤန့ၣ် ဆူဒၣ်တနဲၣ် ဘၣ်ဆၣ်က့န့ၣ်ဒီး တုၤအကတီၢ်ဝဲဒ်ဒီး ကစၢ်ယွၤဟ့ၣ်က့ၤအဝဲသ့ၣ်တဖၣ်လၢတၢ်မၤနၢၤလီၤ. ဒီးလၢမုၢ်တနံၤန့ၣ် ယွၤအုၣ်က့ၤခီၣ်က့ၤအံၣ်စရ့လးလၢပှၤအဲၤကူပတူးအဆၢဖိ 30 န့ၣ်လီၤ. ပူၤလီၤဒီးအံၣ်စရ့လး ထံၣ်ဘၣ်ပှၤအဲၤကူပတူးဖိသံလၢပီၣ်လဲၣ်နံၤလီၤ. ဒီးအံၣ်စရ့လးထံၣ်ဘၣ်တၢ်မၤဖးဒိၣ်လၢ ယွၤမၤပှၤအဲၤကူပတူးဒီး ပှၤဂီၢ်မုၢ်ပျံၤယွၤ ဒီးစူၢ်က့ၤနာ်က့ၤယွၤ ဒီးအခ့အပှၤစီၤမိၤၡ့လီၤ. အဃိသတးန့ၣ် ပတၢ်အိၣ်မူပူၤန့ၣ် ပဘၣ်နာ်ကစၢ်ယွၤ, ပဘၣ်နာ်ဝဲဒၣ်လၢယွၤအခ့အပှၤသ့ၣ်တဖၣ်အတၢ်ဆှၢ တၢ်တွၤပတၢ်အိၣ်မူလီၤ. Missionary န့ၣ် ဟဲဆှၢပတၢ်အိၣ်မူဒီးပှၤကလုာ်ပှၤကညီဒိၣ်ထီၣ်ထီထီၣ်လီၤ. ဒီးလၢခံအံၤန့ၣ် ပဒိၣ်ပှၤယဲၢ်န့ၣ် တၢ်စိတၢ်ကမီၤဒုးမၢက့ၤဝဲဒၣ် missionary ဒီး တၢ်အိၣ်ဖှိၣ်ခိၣ်နၢ်ယဲန့ၣ် ဆှၢပှၤ ဒီးပဘၣ်တၢ်ကီတၢ်ခဲတၢ်တံာ်မုၢ်တံာ်တာ် ဘၣ်ဆၣ်က့န့ၣ် ပတဟးဂူာ်ဟးဂီၤတုၤအလၢာ်ဘၣ်. ဒီးအခဲအံၤန့ၣ် ပခိၣ်ပနၢ်ယဲန့ၣ် ဆှၢဒံးပှၤဒံး လၢခဝ့ၡၢၣ်လၢကီၢ်လၢတၢ်အိၣ်ဖှိၣ်ယဲန့ၣ် ဝဲပဘၣ်စူၢ်က့ၤနာ်က့ၤအဝဲသ့ၣ်တဖၣ်ဒီးပဘၣ်သန့ၤပသးလီၤ. ပသုတညိကွံာ်တသမၢကွံာ်ပတၢ်အိၣ်ဖှိၣ်ဒီးပတၢ်အိၣ်ဖှိၣ်အခိၣ်အနၢ်သ့ၣ်တဖၣ်အံၤန့ၣ်တဂ့ၤ. မ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပှၤကုၢ်ဖိတကလုာ် အါအါဂီၢ်ဂီၢ်လီၤ. တမ့ၢ်သုးမုၢ်သံၣ်ဘိလၢအကဒုးတၢ်ဘၣ်. ဘၣ်ဆၣ်က့န့ၣ်မ့ၢ်ဒၣ် ပှၤတဖုလၢအဘၣ်ထွါထီၣ်ဃံးဝဲဒၣ် ဒီးဘၣ်တၢ်ဆၢပူဆၢဖျဲးအဝဲသ့ၣ်တဖၣ်လီၤ. ဘၣ်ဆၣ်က့န့ၣ်ဒီး ပှၤတဖုအံၤန့ၣ် အိၣ်ဒီးအတၢ်မၤနၢၤဒီး ပစံးဘျုးက့ၤကစၢ်အဘျုးအဖှိၣ်ဒိၣ်မးအသိးန့ၣ် ကစၢ်ယွၤဧၢ, ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ်လၢအဆၢကတီၢ်ဒီးနၣ်ရံၣ် ပတအိၣ်ဒီးသုးမုၢ်သံၣ်ဘိတၢ်စုတၢ်ကဝဲၤ, ဒီးပတအိၣ်ဒီးပခ့ပပှၤ, ဒီးပတအိၣ်ဒီးတၢ်ပီးတၢ်လီသ့ၣ်တဖၣ်, ဒီးပတအိၣ်ဒီးကမံးတံာ်သ့ၣ်တဖၣ်လၢအကကျဲၤတၢ်ဘၣ်. မ့မ့ၢ်တခီန့ၣ်ဒီး ပအိၣ်ဒၣ်လၢယွၤအတၢ်ဆၢတၢ်တွၤဆိၣ်ဂ့ၤပှၤအပူၤ, ဒီးကစၢ်ယွၤဧၢ, ကွၢ်က့ၤပှၤကလုာ်ပှၤကညီ ပှၤကညီဘျၢထံခဝ့ၡၢၣ်ဒီးခိၣ်နၢ်, ဒီးဆိၣ်ဂ့ၤက့ၤပှၤထံဖိကီၢ်ဖိသ့ၣ်တဖၣ်လၢဘၣ်နးဘၣ်ဖှီၣ် ပှၤဘၣ်အိၣ်လၢဃိာ်ပူၤ ပှၤဘၣ်အိၣ်လၢစၢ်စၢဃာ် ပှၤလၢတၢ်ဖံးတအိၣ်တၢ်မၤတအိၣ်ဒီး ပှၤသ့ၣ်တဖၣ်လၢအိၣ်လၢတၢ်မဲာ်ထံမဲာ်နိတၢ်ကိၢ်တၢ်ဂီၤခဲလၢာ် ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤပှၤ ပှၤကလုာ်ပှၤကညီ ပသုးမုၢ်သံၣ်ဘိ ပခိၣ်ပနၢ် ပပဒိၣ်ပပှၢ်သ့ၣ်တဖၣ် ကစၢ်က့ၤအီၤတၢ်ကူၣ်သ့, ပှၤကလုာ်ကအိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ သူၣ်တဖျၢၣ်ဃီ သးတဖျၢၣ်ဃီ ထံလီၢ်ကီၢ်ပူၤထံဂုၤကီၢ်ဂၤ ခဲလၢာ်ခဲဆ့ဒီးကအိၣ်ဒီးတၢ်မၤနၢၤ လၢ 221 ဒီး 2021 နံၣ်အပူၤန့ၣ် ကမ့ၢ်တၢ်မၤနၢၤအနံၣ်, ဒီးတနံၤအံၤန့ၣ် ကမ့ၢ်တၢ်မၤနၢၤအနံၣ်လၢပဝဲကိးဂၤဒဲးအဂီၢ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.